လၢအဂ့ၤ ဒီပုၢ်ဒီဝဲၢ်နီၤ, မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဂၤဒဲးနီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤလၢကတဲပၠးဒီပုၢ်ဒီဝဲၢ်ဒုးကအိၣ်ဝဲဒၣ်လွံၢ်ပတီၢ်မ့ၢ်နီၤ. ဒီးတချုးလၢပလဲၤတၢ်ကစီၣ်ဒံးဘၣ်ဒီး အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ် တဂီၤညါအံၤလၢ ပယအိၣ်ဟီၣ်ကဝီၤဒုး မ့ၢ်ဝဲဒၣ်ကီၢ်အမဲရကၤ ဂီၤခီနီၤ, အဝဲလါအ့ဖြ့ၣ် 21 သီလံ, ကဘၣ်လၢဂီၤခီဆၢကတီၢ်နီၤ, ခဲခဲအံၤန့ၣ် ဘၣ်ဝဲဒၣ်ဂီၤခီ 5 နၣ်ရံၣ် အဆၢကတီၢ်မ့ၢ်နီၤ, ဟဲပာ်လီၤတၢ်ကစီၣ်ဆၢကတီၢ်အံၤ, ဒီးဒ်တၢ်တ့ၢ်အသိးလီၤ, မဟါကတၢ်ဂ့ၢ်တၢ်ကျိၤလၢကဲထီၣ်သးလၢဃိၣ်လိာ်ကျိကၢၢ်ခိၣ် လၢပသ့ၣ်ညါဝဲဒၣ်လၢ အဝဲဒၣ် KNU မုၢ်တြီၢ်ကီၢ်ရ့ၣ်နီၤ, ဘၣ်ဃးဝဲလၢဘူၣ်သိကီၢ်ဆၣ်လၢပသ့ၣ်ညါဝဲဒၣ်နီၤ, ပကိးဝဲဒၣ်လၢ အဝဲဒၣ် အူမံၤထၣ်မ့ၢ်နီၤ, အူမံၤထၣ်ဒီးအဘူးလိာ်သးဒီး အဝဲသီလဲၤတၢ်စ့ၢ်ကီး ဟီၣ်ကဝီၤတၢ်လီၢ်ဖဲဖဲန့ၣ်မ့ၢ်နီၤ. သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ် ကနၣ်ဝဲသ့ နၢ်ပၢၢ်အိၣ်လံမ့ၢ်နီၤ. ဒီးခဲအံၤဒုးပသ့ၣ်ညါလၢ ဘၣ်ဃးဝဲဒၣ်လၢ ကီၢ်သူလ့ၤဒီးကီၢ်ကၠီၣ်တဲၣ်ကီၢ်ဆၢဟီၣ်ကဝီၤတၢ်လီၢ်ကတၢၢ်တၢၢ်န့ၣ် ကၠီၣ်တဲၣ်သုးတပၤစ့ၢ်ကီး မၤအါထီၣ်ဝဲတၢ်ဘံၣ်တၢ်ဘၢဒိၣ်ဒိၣ်မုၢ်မုၢ် ဘၣ်ထွဲဘၣ်ဃးတၢ်ဂ့ၢ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်တနီၤကသ့ၣ်ညါဝဲဒၣ်လံအဂ့ၢ်ဒီး ယတတဲလၢအဂ့ၢ်ဘၣ်တဲပၠးထဲန့ၣ်လီၤမ့ၢ်နီၤ. မၤအါထီၣ်ဝဲတၢ်ဘံၣ်တၢ်ဘၢသၢစးမ့ၢ်နီၤ, ခီပညီခီဖျိလၢတၢ်ဒုးတၢ်ယၤ ဒီးသုးမီၤစိရိၤတကပၤစ့ၢ်ကီး တၢ်ခးလီၤကျိချံပီးတၢ်ထလၢက့ၤဝဲဒၣ်လၢ ကီၢ်ပူၤတကပၤဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤလၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် ဘၣ်ထွဲဘၣ်ဃးဝဲတၢတပတီၢ်န့ၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ်ဆှၢအါထီၣ်ကဒီးအသုးနီၣ်ဂံၢ် 200 ဂၤ အိၣ်ဖဲကမၤမိၢ် ဆှၢထီၣ်ကဒီးဝဲဆူဝၤဒူတကပၤ လၢအမ့ၢ်ဝဲဒၣ် KNU မုၢ်တြီၢ်ကီၢ်ရ့ၣ် လၢဘူၣ်သိ လၢဒွဲၣ်လိကီၢ်ဆၣ်ဟီၣ်ကဝီၤပူၤတကပၤန့ၣ်လီၤ. တၢ်ဂ့ၢ်တၢတခါဝဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ပသ့ၣ်ညါဘၣ်လၢ KNU အဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 3 သုးရ့ၣ် 9 စုတီၤအဖီလာ် သုးမီၤစိရိၤအပှၤဟဲပာ်လီၤကဒီးတၢ်စုကဝဲၤနွံဂၤအဂ့ၢ် တၢ်ဂ့ၢ်တၢ်ကျိၤတခါ, ဒီးကပိာ်ထွဲထီၣ်ကဒီးအသးစ့ၢ်ကီးလၢ KNU ဒူပျၢ်ယၤကီၢ်ရ့ၣ် သုးက့ 6 ဂီၤလ့ၤတၢ်ဒုးအဖီခိၣ် စကစ လၢဂီၤလ့ၤ ဗျူဟာကုန်း တၢ်ခးလီၤကျိဘၣ်ဒိ ဘၣ်ဒိဝဲကမျၢၢ်ကဲထီၣ်သးအဂ့ၢ်အကျိၤ, ဒီးသုးက့ 3 ကမျၢၢ်တပၤတၢ်အိၣ်သးအဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တၢ်ဂ့ၢ်ခိၣ်တီန့ၣ်တဲဝဲဒၣ်ဒ်အံၤမ့ၢ်နီၤ, KNU KNLA သုးက့နီၣ်ဂံၢ် 5 နီၤ လၢအမ့ၢ်ဝဲဒၣ် ဒွဲၣ်လိကီၢ်ဆၣ်ဟီၣ်ကဝီၤပူၤ မီၤစိရိၤသုးဆှၢအါထီၣ်ကဒီးဝဲဒၣ်အသုး 200 ဂၤမ့ၢ်နီၤ. KNU မုၢ်တြီၢ်ကီၢ်ရ့ၣ် လၢအမ့ၢ်ဝဲဒၣ်ဒွဲၣ်လိကီၢ်ဆၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤနီၤ ဆၢကတီၢ်ဖဲလါအ့ဖြ့ၣ်အသီ 20 2026 အနံၣ် ကဘၣ်ဝဲဒၣ်ဖဲဂီၤခီ 6 နၣ်ရံၣ်ဒီး 7 နၣ်ရံၣ် တၢ်ဆၢကတီၢ် 2 နၣ်ရံၣ်အတီၢ်ပူၤန့ၣ် သုးမီၤစိရိၤတကပၤနီၤ သုးမီၤစိရိၤဖဲအအိၣ်ဝဲတဖၣ်နီၤ သုးမီၤစိရိၤတဖၣ် ဆှၢအါထီၣ်ဝဲအသုးနီၣ်ဂံၢ် 200 ဂၤဆူ ဝၤဒူတကပၤန့ၣ်လီၤ. ဒီးခီပညီတၢ်လီၢ်လၢကမၤမိၢ်ဝ့ၢ်န့ၣ် ကမၤမိၢ်ဝ့ၢ်န့ၣ် ပမ့ၢ်ကွၢ်န့ၣ် မ့ၢ်ဝဲဒၣ် အဝဲ သုးက့ ပမ့ၢ်ကွၢ်န့ၣ် သုးက့ 25 အဆၢ တဲသ့လီၤမ့ၢ်နီၤ. ပမ့ၢ်တဲန့ၣ် အနုာ်လၢနုာ်လၢသုးက့ 5 ဟီၣ်ကဝီၤပူၤ တၢ်အဝဲတၢ်ပၢအါ, မ့ၢ်ကွၢ်လၢသုးက့ 5 ဟီၣ်ကဝီၤပူၤန့ၣ် မ့ၢ်ဝဲဒၣ် KNU အဝဲဒၣ် မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ်တၢ်ပၢဟီၣ်ကဝီၤ, ဒီးပမ့ၢ်ကွၢ်ဒၣ်လၢအအိၣ်ဒၣ်လၢဝဲတပၤလၢသုးက့ 1 တၢ်ပၢ, သုးက့ 1 တပၤန့ၣ် အဝဲဘၣ်ဝဲဒၣ်လၢ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်တၢ်ပၢဟီၣ်ကဝီၤ ဒ်န့ၣ်မ့ၢ်နီၤ. အဝဲန့ၣ်အိၣ်ဝဲဒၣ် ဒီးပမ့ၢ်ကွၢ်လၢဃိၣ်လိာ်ကျိဝါလၢတပၤအီၤဒ်န့ၣ် အဝဲန့ၣ်မ့ၢ်ဝဲဒၣ်လၢသုးက့ 7 တၢ်ပၢတကပၤမ့ၢ်နီၤ. အဝဲန့ၣ် ဘၣ်ဃးဝဲဒၣ်လၢ ယဆိကမိၣ်န့ၣ် လူၢ်ပျဲၢ်တၢ်ပၢမ့ၢ်နီၤ. လူၢ်ပျဲၢ်မ့တမ့ၢ်ဒီး ကမ့ၢ်ဝဲဒၣ် အဝဲ တၢ်ကြဲၢ်မ့ၢ်နီၤ. ယဆိကမိၣ်ဒ်လီၤ အဝဲတၢ်လၢ အဝဲကမၤမိၢ်န့ၣ် ဘၣ်ယၤအိၣ်ဘၣ်ယၤလၢ ကမၤမိၢ်လၢ ခီတီၢ်ပူၤန့ၣ် အိၣ်လၢအဝဲဒၣ် လူၢ်ပျဲၢ်တၢ်ပၢဘၣ်ယၤမ့ၢ်နီၤ. အဝဲမ့ၢ်ကမၣ်ဒီး sorry မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်လၢဖၣ်အၣ်ကီၢ်ရ့ၣ်တပၤလၢသုးက့ 7 မ့ၢ်နီၤ. ဒီးမ့မ့ၢ်လၢအဝဲ ဃိၣ်လိာ်ကျိဝါလၢကမၤမိၢ်ဝ့ၢ်တီတီဒ်န့ၣ် အိၣ်ဝဲဒၣ်လၢပသ့ၣ်ညါလၢအဝဲဒၣ် KNU ဒူသထူၣ်ကီၢ်ရ့ၣ်ဒီး ဖၣ်အၣ်ကီၢ်ဆၣ် ဒီး KNU မုၢ်တြီၢ်ကီၢ်ရ့ၣ်ဒီး ဒွဲၣ်လိကီၢ်ဆၣ် သနာ်က့ဝဲန့ၢ်လၢဒွဲၣ်လိကီၢ်ဆၣ်တၢ်ပၢအါဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် ပှၤဟီၣ်ကဝီၤသဝီဖိသ့ၣ်တဖၣ်စံးဝဲဒၣ် နံၤဝဲန့ၣ် ဖဲလါအ့ဖြ့ၣ်အသီ 20 2026 နံၣ်အနံၤ ဂီၤခီ 6 နၣ်ရံၣ်ဒီး 7 နၣ်ရံၣ်န့ၣ် သုးမီၤစိရိၤအသုးသိလ့ၣ်တဖၣ်ဟးထီၣ်လၢကမၤမိၢ်ဝ့ၢ်ဒီဒူၣ်ဒီထၢ ဒီးလဲၤထီၣ်ဝဲဒၣ်ဆူဝၤဒူတကပၤန့ၣ်လီၤ. ဒီးသိလ့ၣ်တဖၣ်ပိာ်လိာ်အခံဂံၢ်ဘါ သုးနီၣ်ဂံၢ်ကအိၣ်ဝဲခဲလၢာ်န့ၣ် 200 ဂၤန့ၣ်လီၤ. ဆၢကတီၢ်ဖဲဂီၤခီ 6 နၣ်ရံၣ်အဆၢကတီၢ်န့ၣ် လဲၤထီၣ်ဝဲတၢတဝီန့ၣ် အဝဲသ့ၣ်သုးနီၣ်ဂံၢ်ဒုးတပၣ်အါအါဘၣ်, ကဘၣ်ဆၣ်သနာ်က့ ပှၤနီၣ်ဂံၢ်န့ၣ် ကအိၣ်လၢ 60 ဂၤဃၣ်ဃၣ်ဒီး မ့မ့ၢ်လၢ 7 နၣ်ရံၣ်တခီန့ၣ် 7 နၣ်ရံၣ်နီၤ တဝီဟီဒ်န့ၣ် လဲၤထီၣ်ကဒီးဝဲခံဝီတဝီဖဲ 7 နၣ်ရံၣ်န့ၣ် ပှၤနီၣ်ဂံၢ်ကအိၣ်လၢ 140 ဂၤဃၣ်ဃၣ်ဒီးသိလ့ၣ်သ့ၣ်တဖၣ်န့ၣ်လီၤ. တဲဝဲဒၣ် ဒီးသုးမီၤစိရိၤသ့ၣ်တဖၣ်အံၤနီၤ သုးမီၤစိရိၤသ့ၣ်တဖၣ်အံၤ ဒ်သိးကလဲၤထီၣ်ဟံးန့ၢ်က့ၤဝဲအဟီၣ်ကဝီၤတၢ်လီၢ်လၢ အဘၣ်တူၢ်ဃာ်ကွံာ်ဝဲသ့ၣ်တဖၣ်လၢ ဟဲဆီလီၤတ့ၢ်အသးလၢ ကညီတၢ်ပၢဟီၣ်ကဝီၤဒီး ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်ဒုးဖျိးကွံာ်အဝဲသ့ၣ်အဃိ ဟီၣ်ကဝီၤတၢ်လီၢ်လၢအမ့ၢ်ဝဲ KNU မုၢ်တြီၢ်ကီၢ်ရ့ၣ် ဒွဲၣ်လိ ဘုသိၣ် လူၤသီ ဟီၣ်ကဝီၤ ကီၢ်ဆၣ်ဟီၣ်ကဝီၤတၢ်လီၢ်သ့ၣ်တဖၣ် ဃိၣ်လိာ်နံၤသ့ၣ်တဖၣ်မ့ၢ်ဂ့ၤ, သုးမီၤစိရိၤသ့ၣ်တဖၣ်အံၤ ဒ်သိး ဒုးထီၣ်က့ၤဝဲဟီၣ်ကဝီၤတၢ်ဒိၣ်စိကန့ၢ်ဒီး ဒိၣ်စိဝဲကသ့အဂီၢ်, ဒုးထီၣ်စ့ၢ်ကီးသုးတၢ်မၤစၢၤလၢဖၣ်ပူၣ် ဗျူဟာကုန်း ကန့ၢ်အဂီၢ်စ့ၢ်ကီးန့ၣ် ဆှၢအါထီၣ်ဝဲသုးဂံၢ်ဘါအါအဂီၢ်ဖဲဝါဒူဒီး ဂုာ်ကျဲးစၢးဟဲထီၣ်ဝဲလၢဝါဒူအဆၢခိၣ် ဒ်သိး ကလဲၤပာ်ဖှိၣ်ကဒီးအသုးလၢကတၢၢ်တံာ်ကန့ၢ်ဝဲအဂီၢ်န့ၣ် တဲဝဲဒၣ် ဂုာ်ကျဲးစၢးဝဲသပှၢ်ပှၢ်ဒီး ဝါဒူဒီးကတၢၢ်တံာ်အဘၢၣ်စၢၤန့ၣ် တၢ်ဒုးစဲးကဲထီၣ်ဝဲဒၣ် ကိးမုၢ်နံၤဒဲးစ့ၢ်ကီးန့ၣ်လီၤ. KNLA KNDO ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ်အံၤ အဘၢၣ်စၢၤဒီးသုးမီၤစိရိၤအံၤ တၢ်ဒုးကဲထီၣ်ကိးမုၢ်နံၤဒဲးအဖီခိၣ် သုးမီၤစိရိၤလၢအအိၣ်လၢအဟးထီၣ်လၢကမၤမိၢ်ဝ့ၢ်တဖၣ်အံၤ တဲဝဲဒၣ် ဟးထီၣ်လဲၤထီၣ်ဝဲတဘျုးသိးလံ, လဲၤထီၣ်ဝဲတုၤဖဲဝါဒူ ဒီးဆဲးထီၣ်ဝဲလၢဝါဒူအဆၢခိၣ်တဖျိဘၣ်ဒီး တၢ်ဘၣ်သဂၢၢ်တၢ်ဒုးကဲထီၣ်ဒီး KNLA KNDO သုးပာ်ဖှိၣ်အဃိ အဝဲသ့ၣ်တၢ်သံတၢ်ဘၣ်တၢ်ဘၣ်ဒိဘၣ်ထံးစါ လၢဟီၣ်ခိၣ်မဲာ်ဖံးခိၣ်တၢ်သုးကျိၤတၢ်လဲၤထီၣ်ဖီခိၣ်ဝဲအံၤန့ၣ် အဝဲသ့ၣ်က့ၤဂုာ်လီၤကဒါက့ၤအသ့ၣ်ခံဒီးက့ၤအိၣ်ပာ်ဖှိၣ်ကဒါအသးဖဲဝါဒူန့ၣ်လီၤ. ဆၢကတီၢ်ဖဲလါအ့ဖြ့ၣ်အသီ 20 2026 နံၣ်အနံၤ ဂီၤခီမီၤစိရိၤအသုးလၢအဟးထီၣ်လၢကမၤမိၢ်ဝ့ၢ်တဖၣ် လၢအလဲၤထီၣ်တလၢဝဲကမၤမိၢ်ဆၢခိၣ်န့ၣ် မီၤစိရိၤသုးလၢအဆီလီၤသးလၢကမၤမိၢ်သုးကလၢၤသ့ၣ်တဖၣ်စ့ၢ်ကီး ခးဃီၤဝဲကျိဖးဒိၣ်ဆူ ဝါဒူဆၢခိၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်လၢသုးကျိၤတၢ်ဘံၣ်တၢ်ဘၢအဂီၢ်န့ၣ် ဟီၣ်ကဝီၤပှၤဘိၣ်ဘၣ်ဒါတဖၣ်စံးဝဲအသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. သုးမီၤစိရိၤသ့ၣ်တဖၣ်အံၤ ဒ်သိးအသုးကျိၤတဖၣ် တီၤပာ်ဝဲလဲၤထီၣ်ဝဲတၢ်လီၢ်တဖၣ် ကတုၤကန့ၢ်အဂီၢ်န့ၣ် ဟီၣ်ခိၣ်မဲာ်ဖံးခိၣ်မ့ၢ်ဂ့ၤ, ဟီၣ်ခိၣ်မဲာ်ဖံးခိၣ်မ့ၢ်ဂ့ၤ, ကဘီလၢကလံၤကျါ သုးဂ့ၢ်ဝီမ့ၢ်ဂ့ၤ, ကဘီယူၤ drone ကျိဖးဒိၣ်တဖၣ် သူဝဲအကလုာ်ကလုာ်ကျဲအဘိဘိ ဂုာ်ကျဲးစၢးဝဲဘၣ်ဆၣ် ဂုာ်ကျဲးစၢးဝဲဘၣ်ဆၣ် ထီၣ်ဝဲဒၣ်တဖျိဘၣ်မဲာ်ညါ ဘၣ်ဂုာ်က့ၤအခံတပူၤယူၤဃီအံၤအဖီခိၣ်ဒီး ဃုထၢဝဲကျဲလၢတၢ်သူဝဲဒၣ်တၢ်စုဆူၣ်ခီၣ်တကးလၢကမျၢၢ်အဖီခိၣ်ဒီး ဟးတ့ၢ်လီၤဝဲမ့ၣ်ပိၢ်ဒီးကဘီယူၤလၢဟီၣ်ကဝီၤကမျၢၢ်တၢ်အိၣ်တၢ်ဆိးအလီၢ်လၢတဘၣ်ထွဲဘၣ်ဃးဒီးတၢ်ဒုးတၢ်ယၤဟီၣ်ကဝီၤသ့ၣ်တဖၣ်အဂီၢ်န့ၣ် သုးမီၤစိရိၤသ့ၣ်တဖၣ်မၤဝဲဒၣ်န့ၣ်လီၤ. အဝဲန့ၣ်ဒ်ပသ့ၣ်ညါလီၤမ့ၢ်နီၤ. အဝဲတၢ်သုးမီၤစိရိၤဒ်ပတဲတ့ၢ်အသိးလီၤ ဟီၣ်ကဝီၤတၢ်လီၢ်ဘၣ်သးဒိၣ်စိဝဲဒၣ်န့ၣ် အဝဲသ့ၣ်မ့ၢ်ပာ်ပနီၣ်ဝဲဒၣ်လီၤဒီး ပာ်ပနီၣ်ဝဲဒုၣ်ဒါခဲလၢာ်လီၤဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်တၢတပတီၢ်လၢကဲဝဲဒၣ်ခဲသုးက့ 5 ဟီၣ်ကဝီၤပူၤ တၢ်ကဲထီၣ်သး သုးမီၤစိရိၤသ့ၣ်တဖၣ်မ့ၢ်နီၤ. ဒီးအတၢ်ဟူးတၢ်ဂဲၤအါထီၣ်မ့ၢ်နီၤ တၢ်ဒုးတၢ်ယၤ တၢ်ဟူးတၢ်ဂဲၤသ့ၣ်တဖၣ်ဒိၣ်ထီၣ်ဝဲဒၣ်လၢပကညီဟီၣ်ကဝီၤပူၤဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် တဲဝဲဒၣ်မ့ၢ်နီၤ လၢတၢ်ဂ့ၢ်အဖီခိၣ်န့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤ နွံဂၤလၢ ဘၣ်တၢ်မၢဆူၣ်ကဲသုးဟဲပာ်လီၤတၢ်စုကဝဲၤဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်နီၣ်ဂံၢ် 9 အအိၣ် တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါအ့ဖြ့ၣ် 21 သီ 2026 နံၣ်အနံၤ လၢ KNU လီၢ်ခၢၣ်သး KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် လၢမ့ၢ်ဝဲလၢၢ်ဒိၣ်ကီၢ်ဆၣ်အပူၤ ဖဲ 2026 နံၣ် လါအ့ဖြ့ၣ် 20 သီနံၤ သုးမီၤစိရိၤသုးဖိ မူဒါလီၤဘၣ်ဖဲ တိၤသ့ၣ်ဖူ ကိးဒၣ်လၢ တိၤသ့ၣ်ဖူ အဝဲတိၤတဒါ ပယီၤကိးဝဲဒၣ်တိၤတဒါ တိၤသ့ၣ်ဖူ တိၤတဒါ သုးရ့ၣ်လၢအမ့ၢ်ဝဲခီၣ်ချ့သုးရ့ၣ် ခမရ 351 သုးဖိနွံဂၤလၢအမ့ၢ်တၢ ယဲ ကိးဒၣ်ယဲထဲၣ်အူ သးနံၣ်အိၣ် 33 နံၣ်, ခံဂၤတဂၤန့ၣ်အမံၤလၢ တ့မျိုးလွင် သးနံၣ်အိၣ် 34 နံၣ်, သၢဂၤတဂၤန့ၣ်အမံၤလၢ ယဲမ့ထိ သးနံၣ်အိၣ်ဝဲဒၣ် 29 နံၣ်, လွံၢ်ဂၤတဂၤန့ၣ်အမံၤလၢ နဲဝါ အမံၤဝဲလၢနဲဝါ သးနံၣ်အိၣ်ဝဲဒၣ် 36 နံၣ်, ယဲၢ်ဂၤတဂၤန့ၣ်အမံၤမ့ၢ်ဝဲဒၣ် ယဲကၠီၣ်အူ သးနံၣ်အိၣ်ဝဲဒၣ် 27 နံၣ်, ဃုဂၤတဂၤန့ၣ်အမံၤမ့ၢ် အောင်ထွန်း သးနံၣ်အိၣ် 42 နံၣ်, ဒီးနွံဂၤတဂၤန့ၣ်မ့ၢ်ဝဲဒၣ် ဝင်းထွန်းဦး သးနံၣ်အိၣ်ဝဲဒၣ် 32 နံၣ်သ့ၣ်တဖၣ်အံၤ ဟဲပာ်လီၤတၢ်စုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 3 သုးရ့ၣ် သုးက့နီၣ်ဂံၢ် 3 သုးရ့ၣ်နီၣ်ဂံၢ် 9 အစုတီၤအဖီလာ်န့ၣ်လီၤ. သုးမီၤစိရိၤသုးဖိသ့ၣ်တဖၣ်အံၤ နီၢ်ကစၢ်တၢ်ဘၣ်သးတအိၣ်ဘၣ်ဘၣ်ဆၣ် တၢ်မၤဆူၣ်ဝဲသ့ၣ်လၢဘၣ်ကဲသုးဒီး ပှၤဆှၢအီၤဆူတၢ်မဲာ်ညါအဃိဃ့ၢ်ဖျိးဝဲဒၣ်န့ၣ်လီၤ. သုးမီၤစိရိၤသုးဖိတဖၣ်လၢဘၣ်တၢ်မၢဆူၣ်ဟဲကဲသုးတဖၣ် မ်ကဟဲပာ်လီၤတၢ်စုကဝဲၤ ဖဲတၢ်ပၢၢ်ဆၢသုးလၢအအိၣ်ဘူးဒီး အဝဲသ့ၣ်ဟီၣ်ကဝီၤတဖၣ်အအိၣ်မ့ၢ်ဂ့ၤန့ၣ် မ့ၢ်ဝဲဒၣ် KNU ကညီဒီကလုာ်စၢဖှိၣ်ကရၢတၢ်ဒုးသ့ၣ်ညါအဝဲသ့ၣ်န့ၣ်လီၤ. အဝဲန့ၣ်ဒီးအဝဲသ့ၣ်ဃ့ၢ်ဖျိးဒီးဂ့ၤလီၤမ့ၢ်နီၤ မ့ၢ်ပာ်တၢ်စုကဝဲၤဒ်တၢ်ဂ့ၢ်ကီတအိၣ်ဘၣ်. သနာ်က့မ့ၢ်ဖီၣ်ချုးလၢတၢ်မဲာ်ညါကျိချံလဲၤမးပာ်လီၤစုကဝဲၤတဖၣ်န့ၣ်ဒီး အဝဲန့ၣ်အိၣ်လၢနဘၣ်သယုၢ်စီၤန့ၢ်အီၤလၢတၢ်အိၣ်မူမဲာ်ညါဝံၤလီၢ်ခံနဘၣ်ကျဲၤလီၤမးနီၤ. တၢ်ခါန့ၣ်ပှၤဘၣ်မူဘၣ်ဒါတယာ်အဝဲဘၣ်လီၤနီၤ. တၢ်နံၣ်ပှဲၤလံတယာ်မ့ၢ်တဘၣ်ဒံးဘၣ်ဒီး ဖးန့ၢ်နီၤဝဲန့ၣ်. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်နီၤ ပိာ်ထွဲထီၣ်ကဒီးအသးသီတခါ ဘၣ်ဃးလၢသုးက့သၢတပၤစ့ၢ်ကီးလီၤ. ကမျၢၢ်တၢ်အိၣ်သးပပိာ်ထွဲဖဲန့ၣ်တဘျီဃီမ့ၢ်ဝံၤဒီး ပကလဲၤကဒါက့ၤလၢသုးက့ဃုတၢ်ဂ့ၢ်မးနီၤ. ဒီးတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤမးနီၤ, ကီၢ်ရ့ၣ်လၢအမ့ၢ်ဝဲချၢၣ်လွံၢ်ထူၣ်ကီၢ်ရ့ၣ်အပူၤ ပယီၤသုးမီၤစိရိၤသုးဖိတဖၣ်မၤအၢမၤသီတၢ်အဃိ ကမျၢၢ်ဖိတဂၤ ဘၣ်ဒိဘၣ်ထံးဒီး ဘၣ်ဒိဘၣ်ထံးဒီးကမျၢၢ်ဖိဟံၣ်တဖျၢၣ်ဘၣ်ဒိဟးဂီၤဝဲဒၣ်အဂ့ၢ်တၢ်ဂ့ၢ်န့ၣ်လီၤ. တၢ်ဂ့ၢ်န့ၣ်ဘၣ်တၢ်ကွဲးလီၤဝဲဒၣ်ဖဲလါအ့ဖြ့ၣ် 21 သီ 2026 နံၣ်အနံၤလၢ KNU လီၢ်ခၢၣ်သးစ့ၢ်ကီး KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲချၢၣ်လွံၢ်ထူၣ်ကီၢ်ရ့ၣ်လၢပသ့ၣ်ညါဝဲလၢၢ်ဒိၣ်ကီၢ်ဆၣ်အပူၤ ဖဲ 2026 နံၣ် လါအ့ဖြ့ၣ်အသီ 20 အနံၤန့ၣ် သဲဖၠူသဝီလီၢ်လံၤ ပှၤသဝီဖိတဂၤလၢအမ့ၢ်ဝဲအူသၣ်အူ သးနံၣ်အိၣ်ဝဲဒၣ် 55 နံၣ် ဖဲအဝဲလဲၤဆူ ကိးဝဲဒၣ်စယၣ်ခ့သဝီအဆၢကတီၢ် ယီၢ်ဘၣ်ဝဲပယီၤသုးမီၤစိရိၤမ့ၣ်ပိၢ်အဃိ အခီၣ်ထွဲတကပၤ ဘၣ်ဒိဝဲဒၣ်န့ၣ်လီၤ. တဲဝဲဒၣ်မးနီၤ ဘၣ်ယၤအခီၣ်န့ၣ် အခီၣ်တူာ်ညီဒီပုၢ်ဒီဝဲၢ်မးနီၤ အခီၣ်တူာ်မးနီၤ. သနာ်က့ လၢယကပၤန့ၣ် ဒီပုၢ်ဒီဝဲၢ်လၢ YouTube video မ့ၢ်ယၤဒ်တန့ၢ်ဘၣ်မးနီၤ အဝဲအခီၣ်တူာ်ညီနီၤ တၢ်တုၤလၢအဝဲ ပကတဲကတုၤလၢခီၣ်ဒုၣ်သၣ်ညါမးနီၤ အခီၣ်တူာ်ဒၣ်အံၤမးနီၤ န့ၣ်လီၤ. တဲဝဲဒၣ်တဲဝဲဒ်န့ၣ် ဒီးတၢ်ဂ့ၢ်န့ၣ်စဲးကွဲးကဒီးဝဲဒၣ်ဒ်အံၤနီၤ ဖဲ 2026 နံၣ် လါအ့ဖြ့ၣ် 16 သီအနံၤနာ်က့ ပယီၤသုးမီၤစိရိၤသုးဖိတဖၣ်သူဝဲဒၣ် drone ဒီး လဲၤတ့ၢ်လီၤဝဲမ့ၣ်ပိၢ်ခံဖျၢၣ်ဆူနီၤ ကိးဝဲဒၣ်လၢတကီကွံသဝီပူၤအဃိ ပှၤသဝီဖိလၢအမ့ၢ်စံလ့ကိၣ် ဒီး မါသးဒၤစိနီၤ မါသးဒၤစိနီၤ ကွဲးထီၣ်ခိဝဲဒၣ်မါသးဒၤစိ အဟံၣ်ဒီးအကျးခဲလၢာ်ခံဖျၢၣ်ဘၣ်ဒိအူအီၣ်ဟးဂီၤကွံာ်ဝဲန့ၣ်လီၤ. ပယီၤသုးမီၤစိရိၤတဖုအံၤ သူဝဲကဘီယူၤ drone ကျိဖးဒိၣ်သ့ၣ်တဖၣ်ဒီး ပညိၣ်ခးလီၤတၢ်လၢကီၢ်သူလ့ၤဟီၣ်ကဝီၤ ကမျၢၢ်အိၣ် ကမျၢၢ်ဖိအိၣ်ဆိးအလီၢ် ကမျၢၢ်ဖိတၢ်ဖံးအီၣ်မၤအီၣ်အလီၢ်သ့ၣ်တဖၣ်အဃိ ကမျၢၢ်ထံဖိကီၢ်ဖိတဖၣ်ဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုးအပူၤကိးမုၢ်နံၤဒဲးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီပုၢ်ဒီဝဲၢ်မးနီၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢသုးက့သၢတကပၤ ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဘၣ်ဃးဝဲလၢသုးက့ဃုတၢ်ပၢဟီၣ်ကဝီၤတၢ်အိၣ်သး ဒီးသုးက့ဃုတပၤန့ၣ် တဲဝဲဒၣ်ဒ်အံၤမးနီၤ KNU KNLA သုးက့နီၣ်ဂံၢ်ဃုဂီၤလံၤတၢ်ဒုးအဃိ ကမျၢၢ်ဘၣ်ဒိကဒီးဝဲဒၣ်ခံဂၤနီၤ KNU ဒူပျၤယၤကီၢ်ရ့ၣ် ရၤမတံကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ဆၢကတီၢ်ဖဲလါအ့ဖြ့ၣ်အသီ 20 2026 နံၣ်န့ၣ် န့ၣ် သုးမီၤစိရိၤလၢအအိၣ်လၢဂီၤလံၤ ဘံဟၣ်ကိ ခးလီၤဝဲကျိဖးဒိၣ်လၢဂီၤလံၤသဝီပူၤလွံၢ်ဖျၢၣ်ဒီး လွံၢ်ဖျၢၣ်ဒီး ဘၣ်ဒိဝဲဒၣ်ဂီၤလံၤ ပှၤသဝီဖိခံဂၤန့ၣ်လီၤ. ဂီၤလံၤဝ့ၢ်သဝီဖိခံဂၤန့ၣ်လီၤ တဲဝဲဒၣ် ဆၢကတီၢ်ဖဲ လါမး 31 သီ 2026 နံၣ်ဖဲအပူၤကွံာ်န့ၣ် KNLA KNDO PDF သုးပာ်ဖှိၣ်ထီၣ်ခးဝဲဂီၤလံၤ ဘံဟၣ်ကိ ခီပညီဒုးယၤဝဲၤလီၢ်သုးကလၢၤအံၤန့ၣ် တၢ်ဒုးစဲးကဲထီၣ်ဝဲဒၣ်တုၤလၢခဲအံၤအဖီခိၣ် သုးမီၤစိရိၤတကပၤဒ်သိး အသုးကလၢၤသုတလီၤတဂ့ၤအဂီၢ် ခီၣ်ဆၢကဒါတၢ်မ့ၢ်ဂ့ၤ အသကိးခးဃီၤစၢၤဝဲသ့ၣ်ဒီး ခးစၢၤဃီၤဝဲသ့ၣ်ဒီးကျိဖးဒိၣ်မ့ၢ်ဂ့ၤ, ကဘီယူၤ drone တၢ်ဟဲတၢၤလီၤမ့ၣ်ပိၢ်မ့ၢ်ဂ့ၤ, တၢ်ဘၣ်ဒိသံဘၣ်ဟးဂီၤဝဲကမျၢၢ်တၢ်သူၣ်ထီၣ်ကၠိဟံၣ်ဃီတၢ်ပီးတၢ်လီ, တၢ်ဘူၣ်တၢ်ဘါလီၢ်သ့ၣ်တဖၣ်အိၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးလံန့ၣ်လီၤ. ဆၢကတီၢ်ဖဲလါအ့ဖြ့ၣ်အသီ 22 2026 နံၣ်န့ၣ် ဂီၤလ့ၤဘံဟၣ်ကိ မီၤစိရိၤတၢ်ခးလီၤကျိဖးဒိၣ် လွံၢ်ဖျၢၣ်လီၤတဲာ်ဝဲလၢဂီၤလ့ၤ ဝ့ၢ်သီခါဖၠၣ်အဃၢၤကဝီၤဒ့သ့ၣ်တဖၣ်အပူၤဒီး မ့ၣ်ပိၢ်အံၤ ကျိဖးဒိၣ်အံၤပိၢ်ဖးထီၣ်အဃိ ဘၣ်ဒိဝဲဒၣ် ဟီၣ်ကဝီၤပှၤဝ့ၢ်ဖိခံဂၤလၢအိၣ်ခိးဝဲဒၣ်ဟံၣ်လၢတၢ်ဘံၣ်တၢ်ဘၢအဂီၢ်န့ၣ်လီၤ. ခီပညီသဝီဖိတနီၤစံၣ်ဝဲဒၣ်ဒ်သိးပှၤလၢအိၣ်ခိးဟံၣ်ဒ်န့ၣ်မ့ၢ်နီၤ ကျိဖးဒိၣ်က့ၤဘၣ်ဝဲဒၣ်ဘၣ်ဒိဝဲခံဂၤန့ၣ်လီၤ. တကးဒံးဘၣ်အမဲာ်ညါ သုးမီၤစိရိၤအံၤ ကျိဖးဒိၣ် တၢ်ခးလီၤကျိဖးဒိၣ်လွံၢ်ဖျၢၣ်ဖီခိၣ် ဘၣ်ဟးဂီၤဝဲဟံၣ်ယဲၢ်ဖျၢၣ်ဒီးကမျၢၢ်သိလ့ၣ်တဖၣ်မ့ၢ်ဂ့ၤ, ဒီးစဲးကၢၤသ့ၣ်တဖၣ်ဘၣ်ဟးဂီၤအိၣ်ဝဲဒၣ်န့ၣ်လီၤ. ဆၢကတီၢ်ခဲအံၤသုးမီၤစိရိၤလၢဂီၤလ့ၤ ဘံဟၣ်ကိ ကၣ်က့သုးကလၢၤသ့ၣ်တဖၣ်အံၤန့ၣ် KNLA KNDO PDF ထီၣ်မၤန့ၢ်ဝဲဝံၤအလီၢ်ခံ ဘၣ်တၢ်ကဝီၤတံၢ်ဃာ်ဝဲအဝဲသ့ၣ်ဘံဟၣ်ကိဒီး တၢ်ဒီၣ်တဲာ်ကွံာ်ဝဲတၢ်အီၣ်ကျဲ သုးစ့ၢ်ကူးအကျဲ တၢ်ကျဲခဲလၢာ်ဒီးဘၣ်တၢ်ကဝီၤတံၢ်ဝဲဘံဟၣ်ကိအဃိ သုးမီၤစိရိၤအံၤ ဆၢကတီၢ်ခဲအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢအဃံးအစ့ၤဒိၣ်ကတၢၢ်န့ၣ် သၣ်ဝံၤလီၤဒိဝဲဒၣ်ဒီးထံသ့ၣ်တဖၣ်အိၣ်ထီၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤတၢ်ပၢၢ်ဆၢ KNLA ပှၤဘၣ်မူဘၣ်ဒါတပၤ တၢ်ပၢၢ်ဆၢသုးပာ်ဖှိၣ် KNLA ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. သုးမီၤစိရိၤအံၤ ဒ်သိးဝဲဒၣ်လၢအဝဲသ့ၣ်သ့ၣ်တဖၣ် ကဒိးန့ၢ်ဘၣ်က့ၤဝဲထံတၢ်အီၣ်တၢ်အီအဂီၢ် တဆံးတက့ၢ်အဂီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲဟးထီၣ်ဝဲတပၢၢ်ဘၣ်အဖီခိၣ် အသကိးသ့ၣ်တဖၣ်ဟဲတၢၤလီၤန့ၢ်အဝဲသ့ၣ်ထံတၢ်အီၣ်ဃ့သ့ၣ်တဖၣ်ဒီးကဘီယူၤဒီးစုကဝဲၤတနီၤအိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တ တကပၤတခီသုးမီၤစိရိၤသ့ၣ်တဖၣ်အံၤ ဒ်သိးလၢအဝဲသ့ၣ်သုးကလၢၤသုတလီၤတဂ့ၤအဂီၢ် ခီၣ်ဆၢဒုးဆၢဝဲဒၣ်လၢ တၢ်သူဝဲဒၣ်တၢ်စုဆူၣ်ခီၣ်တကးလၢကမျၢၢ်အဖီခိၣ် တၢ်ခးတမှံလီၤကျိဖးဒိၣ် drone ကဘီယူၤတၢ်တ့ၢ်လီၤမ့ၣ်ပိၢ်အိၣ်ဝဲဒၣ်ဒီး ဟီၣ်ခိၣ်မဲာ်ဖံးခိၣ်တခီ အဝဲသ့ၣ်ဆှၢထီၣ်စ့ၢ်ကီးအသုးလၢကဟဲထီၣ်လူၤဝဲစ့ၢ်ကီးအဂီၢ် လၢကဟဲထီၣ်ဝဲဒၣ်အဂီၢ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး KNLA KNDO PDF သုးပာ်ဖှိၣ်ဖဲ မ့ၢ်လပၣ်ဒီးဖလူအဘၢၣ်စၢၤအဂ့ၢ်သ့ၣ်ညါဘၣ်စ့ၢ်ကီးလီၤ. မီၤစိရိၤသုးကျိၤလၢဟဲထီၣ်လူၤဝဲဒၣ်စ့ၢ်ကီးလၢ ဗျူဟာကုန်း သ့ၣ်တဖၣ်အံၤန့ၣ် ဆၢကတီၢ်ဖဲလါအ့ဖြ့ၣ် 18 သီဒီး 19 သီ 2026 နံၣ်အနံၤန့ၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ဖဲ ဖလူဒီးမ့ၢ်လပၣ်အဃိ မီၤစိရိၤတကပၤတၢ်သံတၢ်ဘၣ်ဒိအိၣ်ဝဲအါအဖီခိၣ်ဒီးဘၣ်ဂုၤကဒါက့ၤအခံန့ၣ် သ့ၣ်ညါဘၣ်လၢဟီၣ်ကဝီၤပှၤဘၣ်မူဘၣ်ဒါပာ်ဖျါဝဲအသိးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါလၢတဲပျးဝဲဒၣ်ဒီပုၢ်ဒီဝဲၢ် sorry ကတၢၢ်တခါမ့ၢ်နီၤ. ဒီပုၢ်ဒီဝဲၢ်နီၤ အဝဲခဲခဲအံၤန့ၣ် အဝဲပကတဲတၢ်ဒိနီၤ ခဲအံၤတၢ်ကဲထီၣ်သးနီၤ ပှၤတနီၤနီၤဒီး အါဂၤပှၤတၢ်ထံၣ်အါမံၤလီၤမ့ၢ်နီၤ ပနၢ်ပၢၢ်သ့လီၤ ပှၤအါဂၤဒီးအိၣ်ဒီးတၢ်တူၢ်ဘၣ်လီၤ ဒီးခဲအံၤပထံၣ်ဘၣ်လၢသုးမီၤစိရိၤန့ၣ် တၢ်သူအါထီၣ်ဝဲဒၣ် ကလံၤသုးတကပၤနီၤ ခီဖျိတၢ်ခးလီၤတၢ်မ့ၢ်ဂ့ၤ တၢ်တၢၤလီၤ drone မ့ၢ်ဂ့ၤနီၤ လၢကဘီယူၤသ့ၣ်တဖၣ်န့ၣ်နီၤ ပှၤတနီၤတဲဝဲဒၣ်တၢ်မဲာ်ချံအိၣ်ဒ်န့ၣ်ဒ်န့ၣ်နီၤ သနာ်က့တၢ်လၢသုးဂ့ၢ်ဝီဒီး ပတတဲလၢအဂ့ၢ်ဘၣ် နပှၤအိၣ်ယပှၤအိၣ်လီၤ တၢ်ခါန့ၣ်ဒီး နပှၤလၢတၢ်ခူသူၣ်အိၣ် ယပှၤတၢ်ခူသူၣ်အိၣ် ခီပညီပ့ၢ်ဆါအိၣ်ဒ်သိးသိးလီၤမ့ၢ်နီၤ ဘၣ်ဆၣ်သနာ်က့န့ၣ် ပဘၣ်ကွၢ်တၢ်အိၣ်သးနီၤ တၢ်လၢတၢ်ဖးဖီန့ၣ် နကွၢ်လီၤတၢ်န့ၣ် ဖျါဝဲန့ၣ် တၢ်လၢသုးမီၤစိရိၤန့ၣ် လၢကဃုသ့ၣ်ညါဝဲဒၣ်သုးတၢ်လီၢ်တၢ်ကျဲလီၤတံၢ်န့ၣ်ဒုးဃု အဝဲသ့ၣ် ပကတဲတန့ၢ်ဝဲခဲလၢာ်ခဲဆ့ဘၣ် ဘၣ်ဆၣ်သနာ်က့ခီဖျိလၢ နအိၣ်လၢတၢ်ဖးဖီ နကွၢ်လီၤတၢ်ပဟ့ၣ်တၢ်ဒိနီၤ ပှၤလၢအကွၢ်အိၣ်ဒီး internet သ့ၣ်တဖၣ်န့ၣ် ကကွၢ်ဝဲဒၣ်ဖဲ Google satellite ပတီၢ်လီၤ Google internet န့ၣ် နကထံၣ်လီၤခဲလၢာ်လီၤ မ့ၢ်တၢ်အိၣ်သးက့ၢ်အဂီၤသ့ၣ်တဖၣ်န့ၣ် နကွၢ်ဖျါလီၤမ့ၢ်နီၤ ဒီးဒ်လဲၣ်ဒ်လဲၣ်အီၤဒီး အဝဲယဆိကမိၣ်ပှၤအါဂၤဒီးသူကသ့လီၤ သနာ်က့မ့မ့ၢ်လၢ အဝဲမုၢ်ဂၢ်ဖါတံၢ်လၢသးပှၢ်တနီၤနီၤဒီး တမ့ၢ်လၢအကွၢ်ဝဲဘၣ်တအိၣ်ဘၣ် ဝဲတအိၣ်ဘၣ်ဒီးကအိၣ်စ့ၢ်ကီးမ့ၢ်ဒ်န့ၣ်မ့ၢ်နီၤ တနၢ်ပၢၢ်ဘၣ်ဒီး သနာ်က့အီၤဒ်န့ၣ် သုးမီၤစိရိၤအီၤဒ်န့ၣ် အဝဲသ့ၣ်သူဝဲဒၣ်ဒီးတၢ်လီၢ်လၢတယာ်ဝဲဒၣ်မ့ၢ်နီၤ တယာ်ဝဲဒၣ်တၢ်အိၣ်သးသ့ၣ်တဖၣ်လၢကွၢ်လီၤဝဲ ဒီးတၢၤလီၤဝဲ မ့ၣ်ပိၢ်သ့ၣ်တဖၣ်အံၤ ခီပညီတယာ်ဝဲဒၣ်ပှၤသ့ၣ်တဖၣ်အံၤကသုးသးဖဲလဲၣ် ကလဲၤသးဒ်လဲၣ် အဝဲသ့ၣ်န့ၣ်အံၤ အဒုးယၤဂ့ၢ်ဝီတပၤ ခီပညီန့ၣ် အမဟာဗျူဟာစစ်ဆင်ရေးအိၣ်စ့ၢ်ကီးလီၤမ့ၢ်နီၤ လၢအဝဲသ့ၣ်ဒုးယၤတၢ်ရဲၣ်တၢ်ကျဲၤ အသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်စ့ၢ်ကီးဒီး ဖဲကလိၤလိၤန့ၣ်တၢၤလီၤလီၤ ခီပညီတၢၤလီၤဘၣ်ကၠိမ့ၢ်ဂ့ၤ တၢၤလီၤဘၣ်ဝဲဒၣ်တၢ်ဆါဟံၣ်မ့ၢ်ဂ့ၤ တၢၤလီၤဘၣ်ကမျၢၢ်ဟံၣ်မ့ၢ်ဂ့ၤန့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ်အသ့ၣ်ဒုးယၤတၢ်ဟူးတၢ်ဂဲၤလီၤ. ဘၣ်မနုၤအဃိလဲၣ်, အဝဲန့ၣ်တၢ်သ့ၣ်တဖၣ်အံၤန့ၣ်မ့ၢ်နီၤ, ဘၣ်ဃးလၢပှၤကညီဖိအဂီၢ် ကူၣ်သ့စဲးလၤဝဲၤကျိၤမ့ၢ်ဂ့ၤ, ဝဲဘၣ်ဃးလၢပကတဲမးလၢ ဆူၣ်ချ့ဝဲၤကျိၤမ့ၢ်ဂ့ၤမ့ၢ်နီၤ, ဒီးကမျၢၢ်ဝဲၤဂ့ၢ်ဝီသ့ၣ်တဖၣ်မ့ၢ်ဂ့ၤန့ၣ် အဝဲသ့ၣ်မၤထီဒါဝဲဒိၣ်ဒိၣ်မုၢ်မုၢ်လီၤ. ဒ်သိးလၢ တၢ်ပၢၢ်ဆၢအဂံၢ်ကတဲာ်အဂီၢ်န့ၣ် အဝဲသ့ၣ်ဃုဂ့ၤဝဲကျဲ, ဒီးဒ်သိးပှၤတၢ်ပၢၢ်ဆၢဖိသ့ၣ်တဖၣ် တၢ်သးဟီၣ်ကဟးဂီၤအဂီၢ်န့ၣ် အဝဲသ့ၣ်ဂုၤဝဲကျဲလီၤ. ဒီးပသ့ၣ်ညါခဲလၢာ်သုးမီၤစိရိၤအကီၢ်ခိၣ်လၢအထီၣ်ခဲ မင်းအောင်လှိုင် စ့ၢ်ကီးန့ၣ် လၢတပၤန့ၣ် အဝဲဂုာ်ကျဲးစၢးဃုဂဲၤဝဲ, ဖဲအဝဲတီခိၣ်ရိၣ်မဲဝဲလၢဒုးယၤတၢ်ဒိၣ်ဒိၣ်မုၢ်မုၢ်အခါန့ၣ်ဒီး ကွၢ်ဝဲဒၣ်တၢ်တအါယၤဘၣ်အီၤဒံးဘၣ်. ခီပညီလၢဒုးယၤတခါလီၤန့ၣ် တမ့ၢ်လၢ လၢကပှဲၤလၢအဝဲသ့ၣ်တၢ်အဂီၢ်ဘၣ်နီၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲတၢ်သံတၢ်ပှၢ်တၢ်ဆူၣ်ဒီဒူၣ်ဒီးတဘၣ်ဟ့ၣ်လီၤက့ၤတၢ်လီၢ်. ခဲအံၤန့ၣ် အဝဲက့ၤဖီၣ်ကဒါပျံၤလၢအဝဲဒၣ် ကီၢ်ခူပတီၢ် ခီပညီဒ်သိးလၢ အဝဲကဃုဂဲၤဝဲလၢထံရူၢ်ကီၢ်သဲးတပၤ ခဲအံၤန့ၣ် အဝဲစးထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လံ, စးထီၣ်ဝဲလဲၤတဝးဖးဖီလံမ့ၢ် မ့ၢ်တဲမ့ၢ်နီၤ လၢတုၤဆၢကတီၢ်ဂ့ၤ. ခဲအံၤန့ၣ် အဝဲတဲဝဲဒၣ်နီၤ ကွဲမုာ်ဂ့ၤပှၤသးစၢ် PDF သ့ၣ်တဖၣ်မ့ၢ်ဒ်န့ၣ်ဒ်န့ၣ်နီၤ သုမ့ၢ်ဟဲက့ၤန့ၣ် တဘၣ်နီတမံၤဘၣ်, ကါအံၤကါဘၣ်နီၤ လၢတၢ်ပတဂ့ၢ်လိာ်သုလၢထံရူၢ်ကီၢ်သဲးတၢ်အံၤကီးဘၣ်ဒ်န့ၣ် အိၣ်စ့ၢ်ကီးမ့ၢ်နီၤ. ဘၣ်မနုၤအဃိလၢအဝဲမၤဝဲဒၣ်ဒ်န့ၣ်န့ၣ် ပှၤသးစၢ်လၢဟဲမၤတၢ်ပၢၢ်ဆၢဒ်တမ့ၢ်လၢပတဲဘၣ်, ထဲဒၣ်ပဝဲကညီကလုာ်မးန့ၣ် ပှၤတၢ်ပၢၢ်ဆၢဖိ လၢပှၤဟ့ၣ်လီၤသးတံၢ်နီၢ်တဖၣ်န့ၣ်မးန့ၣ် သူၣ်ဟးဂီၤသးဟးဂီၤဒီဒူၣ်မ့ၢ်နီၤ. ယဲဒၣ်နာ်က့စ့ၢ်ကီးလၢညါအံၤလဲၤဖီၣ်ဘၣ်တၢ်စုကဝဲၤစ့ၢ်ကီးလီၤမ့ၢ်နီၤ တဲဖဲဒီပုၢ်ဒီဝဲၢ်. နာ်က့န့ၣ် အဝဲ တၢ်သူၣ်ဟးဂီၤသးဟးဂီၤအိၣ်လီၤမ့ၢ်နီၤ တၢ်ယံာ်ထီၣ်ယံာ်ထီၣ်ဒ်န့ၣ်မ့ၢ်နီၤ. ဘၣ်ဆၣ်န့ၣ် ပှၤလၢအသူၣ်ကျၢၤသးကျၢၤမုာ်စုသးဘၣ်ပှၤကလုာ်တံၢ်နီၢ်သ့ၣ်တဖၣ်ဒီး အတဟးယံၤဒီးပှၤကလုာ်ဒ်သိးဝဲပဟးယံၤပပှၤကလုာ်ဘၣ်. ပှၤသ့ၣ်တဖၣ်န့ၣ်ဒီး ဟ့ၣ်လီၤသးတဲာ်တဲာ်ဖျုးဖျုး လုၢ်ထီၣ်သးသမူဒီး မ့ၢ်ပှၤလၢလုၢ်ဒိၣ်ပှ့ၤဒိၣ်ပနၢ်ပၢၢ်လီၤ. ဒီးဒ်န့ၣ်အသိးစ့ၢ်ကီးနီၤ ပပှၤကလုာ်ဒၣ်လဲာ်မးန့ၣ် ပတၢ်ပၢၢ်ဆၢဒီးပကစၢ်မးန့ၣ် ပတထံၣ်ထွဲလၢအဂ့ၤဘၣ်အိၣ်, ပထီဒါက့ၤအိၣ်စ့ၢ်ကီး ဒီးပထံၣ်လၢပပှၤကလုာ်ဘၣ်မၤတၢ်လၢအဘၣ်ဘၣ်စ့ၢ်ကီးအိၣ်, ထဲဒၣ်ပတၢ်လီၤမုၢ်လီၤဖးဖီၣ်စုကဝဲၤအိၣ်ခံဖုသၢဖုလွံၢ်ဖု, ဒီးကလုာ်ဒူၣ်ဂၤလၢမ့ၢ်ဝဲဒၣ်ပသုးလၢတဘျီအခါနီၤ ဘၣ်တၢ်ဒူၣ်တၢ်ဆၢအိၣ်ဝဲဒၣ်လၢကလုာ်တကလုာ်ဒီး ဖီခိၣ်ပမ့ၢ်တဲလၢအဖုၣ်န့ၣ်ကညီဒီးပယီၤဘၢၣ်စၢၤ, ဒီးပယီၤဖိသ့ၣ်တဖၣ်ဒီဒူၣ်စ့ၢ်ကီးလီၤ လၢအသးဆူၣ်ဝဲမၤတၢ်ပၢၢ်ဆၢ, ဒီးယံာ်ထီၣ်ယံာ်ထီၣ်နာ်က့ အဝဲသ့ၣ်စ့ၢ်ကီးန့ၣ် တၢ်သူၣ်လီၤဘှံးသးလီၤဘှံးကအိၣ်ထီၣ်လၢအဝဲသ့ၣ်ဖီခိၣ်စ့ၢ်ကီးလီၤ. အဝဲခီဖျိလၢသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်န့ၣ်သ့ၣ်ညါဝဲစစ်ဆင်ရေးဝဲအံၤ ဒီးဂဲၤဝဲဒၣ်ထံရူၢ်ကီၢ်သဲးအတၢ်အိၣ်သးဝဲအံၤ, ဒီးပှၤလၢ တၢ်သူၣ်တကျၢၤသးတကျၢၤ သူၣ်တဆူၣ်သးတဆူၣ်ဘၣ်သ့ၣ်တဖၣ် သးတကိးဘၣ်သ့ၣ်တဖၣ်ဒီး သးမ့ၢ်လီၤဘှံးလီၤဘှါဒီး ဘၣ်တဘၣ်န့ၣ် ခံကဒါလၢသုးမီၤစိရိၤအိၣ်သ့, အဝဲန့ၣ်ဒုးပတဲသ့လီၤမ့ၢ်နီၤ. ဒီးအဃိတၢ်န့ၣ် အဝဲန့ၣ် မ့ၢ်တၢ်ဂ့ၢ်ကီတခါလၢတၢ်လီၤ တၢ်ဘၣ်ယိၣ်မ့ၢ်နီၤ, တၢ်ဘၣ်ယိၣ်လၢတမ့ၢ်လၢအကဲထီၣ်သးလၢဆၢကတီၢ်ခဲဘၣ်, လၢကဲထီၣ်သးလၢကၠိၤတဖၣ်အကၠိၤ လၢစးထီၣ်လၢပကညီတၢ်ပၢၢ်ဆၢအိၣ်တုၤမုၢ်မဆါတနံၤ, တၢ်သ့ၣ်တဖၣ်လၢသုးမီၤစိရိၤညီနုၢ်မၤဝဲမ့ၢ်နီၤ, ဒ်ပတဲတ့ၢ်အသိးလီၤ. သုးဟံးတၢ်စိတၢ်ကမီၤ, ဟံးတၢ်စိတၢ်ကမီၤဝံၤ ပဒိၣ်က့ၤဖီၣ်ထီၣ်ဒီးမူဒါ, ပဒိၣ်ဖီၣ်ထီၣ်ဝံၤဒီး ကွဲးတၢ်မုာ်တၢ်ခုၣ်, ကွဲးတၢ်မုာ်တၢ်ခုၣ်ဒီး ပာ်ဖှိၣ်ထီၣ်သုးဂံၢ်ဘါမ့ၢ်အါဒီး မၤဒီးတၢ်ထီၣ်ဒုး ဟံးဒီးတၢ်စိတၢ်ကမီၤ, မၤဝဲသနူကျဲဝဲန့ၣ်လီၤမ့ၢ်နီၤ. ဒီးမ့မ့ၢ်လၢတၢ်ကူၣ်ဘၣ်ကူၣ်သ့သနၢၣ်ဒီး ပတလိၣ်တဲလၢၤဘၣ်. ကဲန့ၣ်သုးမီၤစိရိၤမးန့ၣ် အဝဲသ့ၣ်ပှၤကလုာ်လၢခူပူၤဝ့ၢ်ပူၤကၠိသ့ၣ်တဖၣ်မးန့ၣ် မၤဟးဂီၤမၤလီၤပှီၢ်ဝဲသးတိၤဒုး လၢတၢ်ကစီၣ်ဘံၣ်စီၣ်ဘၢမၤလီၤတူာ်ဝဲဒၣ်ပဝဲကညီကလုာ်တကပၤစ့ၢ်ကီးဒီး အဝဲသ့ၣ်လၢအဂီၢ်န့ၣ်ဒုး တပာ်ဝဲတၢ်နီတမံၤဘၣ်, ကမၤဝဲဒီးကမၤဝဲလီၤဝဲဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်ပှၤအါဂၤဒီး ကဟ့ၣ်ထီၣ်ဝဲတၢ်ပဲာ်ထံနီၤဖးတၢ်ထံၣ်အါမံၤလီၤ. လၢအပှၤကလုာ်ဖီခိၣ်မ့ၢ်ဂ့ၤ ပှၤဂၤကလုာ်ဖီခိၣ်မ့ၢ်ဂ့ၤဒုး ပဆၢတဲာ်န့ၢ်ပှၤကိးဂၤဒဲးအတၢ်ဘၣ်သးတသ့စ့ၢ်ကီးဘၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်ပှၤတဂၤတဂၤတၢ်ထံၣ်အဖီခိၣ်လီၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလၢမုၢ်တဂီၤညါအံၤန့ၣ်လီၤ. တၢ်ဘျုး.